လၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ KIC အတၢ်ကစီၣ်တခါ လၢယကဖးဒီးတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့နီၣ်ဂံၢ်ဃုတကပၤန့ၣ်လီၤ. ဒီးတခီညါအံၤ ဒ်သိးဒီးယတဲဂုာ်တံၤသကိးသ့ၣ်တဖၣ်လီၤ. လၢဟီၣ်ကဝီၤဖဲန့ၣ်န့ၣ်ဒုး ပပှၤသ့ၣ်တဖၣ်ဂုာ်ကျဲးစၢးသပှၢ်ပှၢ်လီၤ. တၢ်ကစီၣ်လီၤလၢပှၤကညီကျိာ်ဒီးလီၤက့ၤယိၤ တၢ်ကစီၣ်သနာ်က့လီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒုးမ့ၢ် တၢ်ဟူးတၢ်ဂဲၤဖးဒိၣ်တခါလီၤ. တၢ်ကစီၣ်လၢတဟါညါအံၤ ယဟံးန့ၢ်လၢ KIC န့ၣ်ဒီး ကွဲးလီၤဝဲဒၣ်အခိၣ်တီကကးအံၤ, တဲဝဲခွံတၢၢ်ဟီၣ်ကဝီၤ ပယီၤသုး ဒုးခီၣ်ဆၢက့ၤ တၢ်ပၢဆှၢသုးပာ်ဖှိၣ်လၢတၢ်သူၣ်ထီၣ်သၢကထၢတဖျၢၣ်အပူၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ဟီၣ်ကဝီၤဖဲန့ၣ်န့ၣ် ကိးဝဲဒၣ်လၢခွံတၢၢ်အဟီၣ်ကဝီၤ, ဒီးဖဲန့ၣ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ခီၣ်ဆၢက့ၤဝဲဒၣ် သုးပာ်ဖှိၣ်သ့ၣ်တဖၣ်လၢတၢ်သူၣ်ထီၣ်သၢကထၢတဖျၢၣ်အပူၤ, အတၢ်န့ၣ်ဒုး ယဆိကမိၣ်သးဂုၤက့ၤလီၢ်ခံလီၤ ယဆိကမိၣ်ဒ်န့ၣ်, က့ၤဂုၤက့ၤလီၢ်ခံန့ၣ်ဒီး က့ၤက့ၤအိၣ်ဖှိၣ်က့ၤဝဲဒၣ်ဖဲ တၢ်သူၣ်ထီၣ်သၢကထၢတဖျၢၣ်န့ၣ်အပူၤဧါ, ယဆိကမိၣ်ကကန့ၣ်မး မ့ၢ်တကမၣ်ဘၣ်ဒုး, အဃိသတးဒီးန့ၣ်ဒုး ယဆိကမိၣ် အပတီၢ်တုၤလၢမ့ၢ်ခီၣ်ဆၢက့ၤနၤဖဲတၢ်သူၣ်ထီၣ်တဖျၢၣ်န့ၣ်အပူၤလီၤဒုး ကျဲညီလၢပဂီၢ်လံ တၢ်တခါအံၤ, ယဲဒၣ်ဒုး ယကနၣ်လီၤသူၣ်ပိၢ်သးဝးဒိၣ်မး, မ့မ့ၢ်တၢ်တမံၤတၢ်တလၢ်န့ၣ်ဒုး မၤကယီကယီအီၤဘၣ် ယဆိကမိၣ်သး တၢ်တခီညါ ယမ့ၢ်တဲလၢတၢ်တၢ်ကူၣ် ဆဲးသံဂၤ ယၢၤထီၣ်ဘၣ်မံမးတဘူၣ်ဘၣ်, နယၢၤထီၣ်ဘၣ်န့ၣ် ကူၣ်ထံၣ်ဃီလဲၣ်နကွၢ်န့ၣ်, တၢ်အံၤ ယသးလၢာ်ဒိၣ်ကတၢၢ်, ယတယၢၤထီၣ်ညီမံၤလၢၤဘၣ်နီၤ. ကဲ, တၢ်ကစီၣ်န့ၣ်ဒီး အဝဲ KIC ကွဲးလီၤဝဲဒၣ်ဖဲလါအ့ဖြ့ၣ် 16 သီ 2025 နံၣ် ဖဲတၢ်တနံၤညါအံၤလီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ, KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ်ဒီးကြုတုၤကီၢ်ဆၣ်အပူၤ စးထီၣ်လၢလါအ့ဖြ့ၣ် 15 သီအနံၤ တၢ်ဒုးဆူၣ်ထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်ဒီးပယီၤသုးကီၣ်ကးအဘၢၣ်စၢၤ, စးထီၣ်ဖဲကိးနွဲၣ်တုၤလီၤဆူခွံတၢၢ်အဂံၢ် သ့ၣ်ညါဘၣ်လၢတၢ်ပၢဆှၢသုးပာ်ဖှိၣ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်မ့ၢ်ပှၤဘၣ်မူဘၣ်ဒါ, တၢ်လၢပှၤဘၣ်မူဘၣ်ဒါန့ၣ်ဒီး ကဲသုးဖိသ့ ကဲသုးခိၣ်သ့လီၤ. ဘၣ်ဆၣ်သနာ်က့တဘၣ်တၢ်ပာ်ဖျါမံၤဘၣ်. အဝဲပာ်ဖျါဝဲဒၣ်န့ၣ်ဒုး တၢ်ဒုးဆူၣ်ထီၣ်ဝဲဒၣ် လၢကညီသုးပာ်ဖှိၣ်သ့ၣ်တဖၣ်စးထီၣ်လၢကိးနွဲၣ် တုၤလီၤဝဲဒၣ်ဆူခွံတၢၢ် တဲဝဲဒၣ်ကကန့ၣ်, ယမဟါတနံၤန့ၣ်ဒီး ယဲၢ်တၢၢ် ဃုတၢၢ် ခွံတၢၢ် ငါးတၢ်အံၤ ခြောက်တၢ်အံၤတခါန့ၣ် ကွဲးလီၤဝဲဒၣ် ဒီးယကးဒီးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ပှၤအံၤစံးဘျုးဘၣ်သုဖးဒိၣ်ညါ, ယဲဒၣ်န့ၣ် ယဖးန့ၣ် ယတယာ်တဘၣ်ဘၣ် မ့ၢ်အကွဲးဒၣ်လၢတၢ်အံၤတၢ်အံၤတအိၣ်နီၤ, တၢ်တဝီညါအဝဲလဲၤက့ၤဝဲဒၣ်လၢတၢၢ်မၤသး ဘီၣ်ကၢ်ထီၣ်က့ၤယၤတဆံး, အဃိသတးဒီးန့ၣ်ဒီး ပှၤလၢအအဲၣ်ဘၣ်ယၤသ့ၣ်တဖၣ် အဝဲဒုးသ့ၣ်ညါက့ၤယၤ, တဲဝဲဒၣ်တၢ်လၢတၢ်သ့ၣ်တဖၣ်န့ၣ် ပှၤကိးဝဲဒၣ်လၢ အကဲတၢ်လီၢ်အမံၤမး, ယဲၢ်တၢၢ်အတၢ်လီၢ်, ဃုတၢၢ်အတၢ်လီၢ် ခွံတၢၢ်အတၢ်လီၢ် ကကန့ၣ်န့ၣ်, အဃိသတးဒီးန့ၣ်ဒီး ယစံးဘျုးဘၣ်ပှၤလၢ အကွၢ်ယတၢ်ဒီးအဝဲဒုးသ့ၣ်ညါကဒါက့ၤယၤတဘျုးဂၤညါ, လၢကဲယသကိးအိၣ်က့ၤ, လၢတကဲယသကိးဘၣ်ဒီးဆှၢန့ၢ်ယၤ Messenger တအိၣ်က့ၤ, ယဖးအတၢ် ဘၣ်ဆၣ်ဒီးယတတူၢ်လိာ်အတၢ်ဘၣ်, ဒီးယစံးဘျုးဘၣ်အီၤကိးဒံကိးဂၤလီၤ, လၢခီဖျိအဝဲဒုးသ့ၣ်ညါက့ၤယၤန့ၣ်လီၤ. ကဲ တဝီညါဒုးသ့ၣ်ညါလံ, တၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်လီၢ်တၢ်ကျဲအမံၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဒုးဆူၣ်ထီၣ်ဒ်အံၤ အဖီခိၣ် ယဲၢ်တၢၢ်တုၤခွံတၢၢ် ပယီၤသုးသ့ၣ်တဖၣ်အံၤ က့ၤပာ်ဖှိၣ်သးဒီးခီၣ်ဆၢဒုးက့ၤဝဲ တၢ်ပၢဆှၢသုးပာ်ဖှိၣ် ဖဲခွံတၢၢ်တၢ်သူၣ်ထီၣ်သၢကထၢတဖျၢၣ်အပူၤအဂ့ၢ် လီၢ်ကဝီၤတၢ်ပၢဆှၢ ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤစံးဝဲဒၣ်ဒ်အံၤန့ၣ်လီၤ. ထံၣ်အန့ၣ် ယတဲလံ မ့မ့ၢ်တၢ်တမံၤတၢ်တလၢ်ဒုးကအီၣ်ဘၣ်လီၤ တၢ်တခါအံၤ, ယဲၢ်တၢၢ်တုၤလီၤလၢခွံတၢၢ်န့ၣ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ် က့ၤပာ်ဖှိၣ်ကဒါက့ၤအသး ဖဲခွံတၢၢ်ယဲၢ် အဝဲက့ၤဂုၤဂုၤက့ၤလီၢ်ခံဒီး က့ၤအိၣ်ဝဲဒၣ်ဖဲခွံတၢၢ်န့ၣ် ဒီးက့ၤသုးဖှိၣ်က့ၤပာ်ဖှိၣ်က့ၤဝဲဒၣ်သးဖဲတၢ်သူၣ်ထီၣ်သၢကထၢတဖျၢၣ်န့ၣ်အပူၤ တဲဝဲဒၣ်. ကဲ အဝဲတဲဝဲဒၣ်ကကလဲၣ်န့ၣ် ပကလဲၤကနၣ်ဖဲပှၤထံၣ်ဖိဖိဝဲဖိ ခီၣ်ထံၣ်ဖိ ယကဟ့ၣ်ဆိတၢ်ဆၢကတီၢ်လၢတၢ်ကူၣ်တခါက့ၤ အမ့ၢ်မၤတံာ်တာ်တၢ်န့ၣ် နဘၣ်ပျဲအကျဲလီၤ ပှၤတအိၣ်အံၤ, နတပျဲအကျဲဘၣ် နတဲတၢ်တသ့ဘၣ်ပှၤတဂၤ, နဒူဝဲနာ်က့အနၢ်ပူၤတအိၣ်ဘၣ်, ကသံၣ်ကယီၢ်လဲၣ်ကိးယံၤန့ၣ် အတသံနီတဘျီဘၣ်အဃၣ်. ကဲ အဝဲတဲဝဲဒၣ်ကကါအံၤ, အဝဲစံးဝဲလၢ စးထီၣ်လၢကီၢ်နွဲ ကီၢ်တရံးခိၣ်ထး, ယဲၢ်တၢၢ်ခွံတၢၢ် ဒီးတုၤလီၤဆူကြုတု အခိၣ်ထးဃီ, အဝဲမၤလၢခိၣ်ထးဃီဒီး ကီၢ်တရံးခိၣ်ထးတဲဝဲဒၣ် အနၤ ဒီးကွဲးခိၣ်ထးဒီးယခိၣ်ထးပိာ်ပာ်ခံန့ၣ်, ကဲဖးလါသီဘျီဒီး အဝဲစံးဝဲလၢ စးထီၣ်လၢကီၢ်နွဲ ကီၢ်တရံးခိၣ်ထး ယဲၢ်တၢၢ်ခွံတၢၢ် ဒီးတုၤလီၤဆူကြုတု အခိၣ်ထးန့ၣ် တၢ်ဒုးကဲထီၣ်ဒီတကျိၤန့ၣ်လီၤ. အခဲအံၤ ယဲၢ်တၢၢ်ဒီးခွံတၢၢ် ပယီၤသုးသ့ၣ်တဖၣ်န့ၣ် ခီၣ်ဆၢခးပှၤဖဲခွံတၢၢ်တၢ်သူၣ်ထီၣ်သၢကထၢတဖျၢၣ်အပူၤန့ၣ်လီၤ. တၢ်သံတၢ်ဘၣ်ဒိဘၣ်ထံးလၢခံခီခံကပၤအိၣ် ဒီးဖဲပအိၣ်တကပၤအံၤ ပမၤန့ၢ်ပယီၤသုးကျိအခိၣ်20ဘျဲၣ်အိၣ်စ့ၢ်ကီးန့ၣ်လီၤ. ပယီၤသုးသူကျိဖးဒိၣ်ဒီးကဘီယူၤတပယူာ်ဃီန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. ယဆိကမိၣ်သးဒုး ပမ့ၢ်မၤန့ၢ်ပယီၤအကျိဖးဒိၣ် အခိၣ်20ဘျဲၣ်လံဒုး ယဆိကမိၣ်သးလၢပယီၤသုးသနာ်က့ ကစိာ်ကွံာ်အဒဲဟီၣ်ခိၣ်ဖဲန့ၣ်ဒုး တဘျုးဂၤက့လီၤ ယဆိကမိၣ်. အဃိသတးဒီးန့ၣ်ဒုး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢအမုာ်လီၤ. တၢ်ကစီၣ်လၢအမုာ်လီၤ ယဆိကမိၣ်သး ဘၣ်ဆၣ်သနာ်က့န့ၣ်ဒုး ပယီၤသုးဒုး လီၤတံၢ်ဝဲ ခီဖျိလၢအသုဝဲသ့ၣ်တဖၣ်န့ၣ်ဒီး ဘၣ်ဂုၤကဒါက့ၤအလီၢ်ခံ ဘၣ်က့ၤပာ်ဖှိၣ်က့ၤအသးကကါန့ၣ်န့ၣ်ဒုး သူဝဲဒၣ်ကျိဖးဒိၣ်ဒီးကဘီယူၤကံကဲလီၤ တဲဝဲဒၣ်ကကါန့ၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်မဲာ်ညါ ကီၢ်တရံး တုၤဆူကြုတု ဒီတကျိၤလၢသုးက့ဃုတကပၤန့ၣ် သုးကီၣ်ကးအသုးကျိၤအိၣ်ဆီလီၤအသးအကျိၤ10 အမဲာ်ညါ ခဲအံၤလၢသုးက့နွံ သန့ဆါကီၢ်ဆၣ်တကပၤစ့ၢ်ကီး သုးကီၣ်ကးအသုးကျိၤ ဟဲလူၤထီၣ်တၢ်အိၣ်စ့ၢ်ကီးအဂ့ၢ် လီၢ်ကဝီၤတၢ်ပၢဆှၢပှၤဘၣ်မူဘၣ်ဒါ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ပယီၤသုးလၢအဟံးမူဒါလၢသုးက့နွံတကပၤ ဘၣ်ဟဲလူၤစၢၤက့ၤဝဲဒၣ် မၤစၢၤက့ၤဝဲဒၣ်အပှၤလၢတၢ်ဒုးကဲထီၣ်သးဖဲအံၤအလီၢ်န့ၣ်လီၤ တဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ ဒ်န့ၣ်အသိး စးထီၣ်လၢလါအ့ဖြ့ၣ်14 သီအခါလံၤလံၤ ခီဖျိသုးကီၣ်ကးကလံၤကျါတၢ်ဒုး ဒီးကျိဖးဒိၣ်အဃိ ကြုတုကီၢ်ဆၣ် ဒီးကီၢ်တရံးကီၢ်ဆၣ်အပူၤ လီၢ်ကဝီၤကမျၢၢ်တစှၤန့ၢ်တဆံ ဘၣ်သံဘၣ်ပှၢ်ဝဲဒၣ်အသိး တၢ်ဘၣ်ဒိဘၣ်ထံးစ့ၢ်ကီး အိၣ်တစှၤန့ၢ်အဂၤ20ဘၣ်အဂ့ၢ် သ့ၣ်ညါဘၣ်ဒ်လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. အဝဲန့ၣ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကပၤ စးထီၣ်လၢ14 သီ, 15 သီ, တနံၤညါအံၤ16 သီ, အတၢ်န့ၣ်ဒုးခီပညီ မ့မ့ၢ်လၢကံကဲဒုးကဘၣ်ဝဲဒၣ်သၢသီအံၤန့ၣ်လီၤ. ပှၤသံန့ၣ်ဒုးတဲဝဲဒၣ်ကဘၣ်တဆံ အဂၤတဆံလံ ဒီးပှၤဘၣ်ဒိန့ၣ်ကဘၣ်လၢအဂၤ20လံန့ၣ်လီၤ. တၢ်တခါန့ၣ်ဒုး ယဆိကမိၣ်သးကမ့ၢ်လၢ ကမျၢၢ်လီၢ်ကဝီၤ လၢလီၢ်ကဝီၤတကပၤလီၤ. ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ကကါအံၤ တကီၢ်ခါခဲအံၤန့ၣ် စးထီၣ်လၢကီၢ်တရံးဝ့ၢ်ခိၣ်ထီၣ် တုၤလၢကြုတုဝ့ၢ်ခိၣ်ထီၣ် ကျိဖးဒိၣ်ကျိဖိ အကလုၢ်သီၣ်ဒံးဝဲအဖၢမုၢ်အဂ့ၢ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အခီပညီန့ၣ်ဒီး တၢ်ဒုးန့ၣ်ဒုး တဝံၤတတဲာ်ဒံးဘၣ်, ကျိဖိဒီးအကလုၢ်သီၣ်သီၣ်, ကျိဖးဒိၣ်ဒီးအကလုၢ်သီၣ်သီၣ်, အဆၢတတဲာ်ဒံးဘၣ်န့ၣ်လီၤ. ဖဲတၢ်သီၣ်အဆၢကတီၢ်ခါတဘျီလၢ်လၢ်န့ၣ်ဒုး တၢ်လၢပဘၣ်သ့ၣ်ညါန့ၣ် အဝဲန့ၣ်မ့ၢ်ဝဲဒၣ် ပသိၣ်ဒူသ့ၣ်တဖၣ်မၤအမူအဒါ လၢတၢ်ကဟုကယာ်က့ၤထံကီၢ်, ဝံၤဘျီန့ၣ်ဒီး လၢတၢ်နီၢ်စံၣ်နီၢ်ဖျိးကွံာ်ဝဲဒၣ် ဒုၣ်ဒါသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါ ပသုးမုၢ်ဒိၣ် ပသိၣ်ဒူကိးဂၤဒဲး စးထီၣ်လၢအဆံးတုၤလၢအဒိၣ်ကတၢၢ်, ပှၤလၢအအိၣ်လၢမူဒါပူၤကိးဒံကိးဂၤ, မ်သုကပူၤဒုၣ်ပူၤဒါ မ်သုကပူၤဖျဲးဒီးတၢ်ဘၣ်ဒိဘၣ်ထံးခဲလၢာ်ခဲဆ့တက့ၢ်. ပဆၢနၢ်ဟူဘၣ်လၢပလဲၤအဂၤ 10 ပကဟဲက့ၤအဂၤ 10 လီၤ. ပကအိၣ်ဆူၣ်အိၣ်ချ့ကိးဒံကိးဂၤတက့ၢ်. ကဲ, အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ်တခါလၢ KIC အဝဲ update ပာ်ဖျါဒုးသ့ၣ်ညါပဝဲဒၣ်ပှၤဖးတၢ်ဖိပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ကဲ, ယဆိကမိၣ်သးလၢတၢ်ဂ့ၢ်တၢ်ကျိၤမ့ၢ်လီၤတိၢ်မ့ၢ်လီၤဆီမ့ၢ်အိၣ်ထီၣ်ကဒီး KIC ကဒုးသ့ၣ်ညါပဝဲဒၣ်သ့ၣ်တဖၣ်ဒ်န့ၣ်လီၤ. ကကတၢၢ်လီၤန့ၣ် အဝဲမၤဒူမၤဟ့ထီၣ်သးဒံးတၢ်ကူၣ်တခါအံၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.